လၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ် ဒီးယသရၣ်သမါ တံၤသကိး ဖိဒိၣ်ကၢ်လံၤ ကိးဒံကိးဂၤဒဲး လၢပိာ်ထွဲယၤလၢ တၢ်ကစီၣ်ဒီးတၢ်ပဲာ်ထံနီၤဖးလၢဒ်နိဝဲၢ်ဖိခုၣ် တိၢ်လီၤကးသးဒီး ပှၤပျုၢ်တၢ်ကစီၣ်ဒ်သိးယၤတဘျီကဒီး, မၤတဘၣ်ဘၣ် တနံၤတနံၤလူၤဃုတၢ်ကစီၣ်, ကဲထီၣ်ပှၤပျုၢ်တၢ်ကစီၣ် ပှၤကိး, ပှၤဘၣ်နီၤဒီး ပှၤန့ၣ်ပျုၢ်တၢ်ကစီၣ်လံနၤဧၢ တဲဝဲဒၣ်, နလဲၤအိၣ်သကိးတဲဒၣ်ဒီးနၤတချုးဘၣ် တဲဝဲဒၣ် တၢ်လူၤဃုတၢ်ကစီၣ်, တဲဒီးကတဲဒၣ်ဝဲတဘၣ်နီတမံၤဘၣ်နီၤ. တၢ်ကစီၣ်တခါအံၤန့ၣ် ဟးထီၣ်ဝဲဒၣ် လၢမနၤ, လၢမဟါ, မုၢ်နၤခီ, လၢ The Standard ပာ်ဖျါထီၣ်ဝဲဒၣ်အခိၣ်တီတဲဝဲဒၣ် update, update န့ၣ် မၤသီထီၣ် လူၤပိာ်ထွဲမး, လူၤပိာ်ထွဲ မီၤဆံၣ်တူၤ, မီၤဆံၣ်တူၤကွဲးဝဲဒ်န့ၣ်မး เดินหน้าช่วยเหยื่อแก๊งคอลเซ็นเตอร์ ถึงคิว เคเค ปาร์ค แหล่งทรมาน แหล่งทรมานคนอันดับหนึ่ง ကွဲးဝဲဒ်န့ၣ်မး ယကဖးပီၢ်တၢ်ကစီၣ်ခံ တၢ်မ့ၢ်တၢ်ဒီး တၢ်ကတိၤ တၢ်ဂ့ၢ်တၢ်ကျိၤလၢ ယိၤတၢ်ကစီၣ်ပာ်ဖျါထီၣ်ဝဲဒီး မ့ၢ်ကြၢးတဲဒီးတဲ မ့ၢ်တကြၢးတဲဘၣ်ဒီး ယကဟးဆှဲး, ဘၣ်မတၤဒ်လဲၣ် ဝဲ ပမ့ၢ်ဒၣ်ကညီဖိတဂၤစ့ၢ်ကီးနီၤ, အိၣ်ဒီးပခိၣ်ပနၢ်လၢဟီၣ်ကဝီၤဝဲန့ၣ် ဒီဒူၣ်ဒီထၢ အဝဲဒၣ် ပာ်ဖျါထီၣ်ဖဲ 21 သီဖဲမဟါတနံၤနီၤ, သုးခိၣ်ဖးဒိၣ်ဆံၣ်သူးန့ၣ် တဲဝဲဒၣ် မ့ၢ်ဝဲဒၣ် KNA အသုးခိၣ်ကျၢၢ်တဂၤဒီး မ့ၢ်စ့ၢ်ကီး ပှၤကွၢ်ထွဲ BGF သုးခိးကီၢ်ဆၢနီၤ, တဲဝဲဒၣ် ကၠီတဲကိးဝဲ เลขาธิการ နီၤ, เลขาธิการ န့ၣ်ဒုး အမူဒါဖးဒိၣ်ညါက့ၤ, အိၣ်ကိးကပၤဒဲးလီၤ. အဝဲန့ၣ် ခါထီၣ်ခီၣ်ဒီး လဲၤဝဲဆူမဲာ်ညါလၢကလူၤဖီၣ်ဝဲဒၣ် call center သ့ၣ်တဖၣ်လၢအအိၣ်လၢမံၤဝဒံ လၢကညီကီၢ်စဲၣ်န့ၣ်လီၤ တဲဝဲဒၣ်နီၤ. အဝဲဒၣ်န့ၣ် လိၤလီၤဝဲသးလၢဝ့ၢ်မဲၢ်ဆီးနီၤ, ဒီးခဲခါအံၤန့ၣ် ပကတဲမးဒ်လဲၣ် တၢ်ဘၣ်ဝဲဒၣ်လၢတၢ်လီၢ်တတီၤလၢကိးဝဲဒၣ် KK Park အကလဲာ်လံ, အခီပညီလီၤဘၣ်က့ၤလၢ KK Park လံ ဒီးစံးဝဲဒၣ်ဒ်အံၤနီၤ, သုးခိၣ်ဆံၣ်သူးဘၣ်ဟ့ၣ်လီၤဝဲတၢ်ကလုၢ်လၢအပှၤသုးဖိသ့ၣ်တဖၣ်လဲၤနုာ်ဃီၤဒီး အိၣ်ဒီးစုကဝဲၤလၢလၢပှဲၤပှဲၤလၢစုပူၤ ဘၣ်မတၤဒ်လဲၣ် မ့ၢ်ဝဲဒၣ် တၢ်ကတီၤသးစ့ၢ်ကီး ပှၤတဆှၢန့ၣ် အတၢ်စုတၢ်ကဝဲၤအိၣ်က့ၤနီၤ, ဒီးစံးဝဲဒ်အံၤနီၤ, တဲဝဲဒၣ် พร้อมควบคุม အဖီၣ်ဝဲန့ၣ် ဒီးကိး ခီပညီ ဒ်သိးလဲၤဖီၣ်မးနီၤ နာ်က့တမ့ၢ်လၢကၢဘၣ် ကိးထီၣ်ဝဲဒၣ်ဒီးပှၤသုးဖိကးအီၤ လဲၤအိၣ်လၢတၢ်လီၢ်တတီၤတီၤဒီး အနီၣ်ဂံၢ်နီၣ်ဒွးဃီဒီးတလီၤတံၢ်ဒံးဘၣ် လၢကဘၣ်ဆှၢန့ၢ်ဝဲဒၣ် ပၢၤကီၢ်လၢကီၢ်ပယီၤ တၢ်အိၣ်ဒၣ်ကီၢ်ပယီၤနီၤ ပယီၤဟဲလီၣ်ဖျါထီၣ်သးဒီး တၢ်တခါအံၤမ့ၢ်ဝဲဒၣ်ပၢၤကီၢ်အမူဒါကဒၣ်ယၢၤ တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဒီးတဲဝဲ ဖဲအဆိအချ့အံၤ သုးခိၣ်ဆံၣ်သူးန့ၣ် ကိးထီၣ်ကဒီးဝဲဒၣ် အပှၤသုးဖိ, ဒီးတၢ်စုတၢ်ကဝဲၤနီၤ တဲဝဲဒၣ်လဲၤနုာ်ဃီၤကဒီးတၢ်လီၢ်တတီၤ ဒီးဖီၣ်ဝဲဒၣ်န့ၣ် အါတက့ၢ်လၢပှၤတရူး ဖဲတၢ်လီၢ် KK Park န့ၣ် တၢ်လီၢ်တၢ်ကျဲတခါအံၤ အမံၤဒိၣ်လၢဟီၣ်ခိၣ်ဒီဘ့ၣ်ညါ တဲဝဲဒၣ်နီၤ မ့ၢ်တၢ်လၢ ကၠီၣ်တဲၣ်ကိးဝဲ ทรมาน နီၤ မၤဆူၣ်မၤကၠီၣ် မၤဆူးမၤဆါ မၤနးမၤကျံၤပှၤ လၢအလဲၤအိၣ်ဖဲန့ၣ်သ့ၣ်တဖၣ် OK မတၤတဂၤသ့ၣ်တဖၣ်လီၤ အါတက့ၢ်လၢတရူးမ့ၢ်ယၤတဲဝဲ တရူးလံၣ်တရူး ဒ်သိးတၢ်ကစီၣ်လၢ အဝဲဒၣ် Daily Reporter ပာ်ဖျါထီၣ်ဝဲလၢသရၣ်ဒဲနံၤအတဲလီၤဝဲဒၣ်န့ၣ် လဲၤပျးဝဲတၢ်လီၢ်တၢ်ကျဲန့ၣ် လီၤဘီလီၤမုၢ်တၢ်သူၣ်ထီၣ်သ့ၣ်တဖၣ် ပတီၢ်ထီနီၤမ့ၢ်ဝ့ၢ်မဲၢ်ဆီးဒံး ပမ့ၢ်ကွၢ်န့ၣ် ပိာ်မုၣ်ဆံၣ်သူးကသ့ၣ်ညါဧါ တၢ်ပှၤဟဲငါနဟီၣ်ခိၣ်လီၢ်ဒီး ပှၤဟဲသူၣ်ထီၣ်တၢ်ဒီး ပှၤဝဲပှၤတၢ်လီၢ်ဒီး အိၣ်အိၣ်နကလဲၤနုာ်ဃီၤ နကလဲၤကွၢ် နကလဲၤဆီၣ်ကွၢ်အတသ့ဘၣ်. အဃိသတးန့ၣ် ဒ်သိးသုးခိၣ်ဆံၣ်သူးတဲဝဲန့ၣ် ပတသ့ၣ်ညါသ့ၣ်ခိးက့ဘၣ် လၢတၢ်မၤသးကဲ တၢ်ဒုးဃာ်ပှၤကညီအိၣ် တၢ်ဖီၣ်ဆူၣ် တၢ်မၤဒၢၣ်မၤလီၢ်ပှၤ လဲၤအိၣ်ဖဲန့ၣ်အိၣ် ပတသ့ၣ်ညါဘၣ်. သုးခိၣ်ဆံၣ်သူးတဲဘၣ် ပပျဲငါလီၤအီၣ်ဟီၣ်ခိၣ်လီလီၤ. အဝဲကငါဝဲပှဲၤနံၣ်ပှဲၤနံၣ်လဲၣ် အတၢ်သူၣ်ထီၣ်တဖၣ်န့ၣ် လီၤဘီလီၤမုၢ် အိၣ်ဒီးအပှၤဆံးအါဆံးစှၤလဲၣ်, တကထၢတကထၢတၢၢ် တၢ်ဟးလိာ်ကွဲလီ တၢ်အီၣ်လီတၢ်ကလုာ်ကလိၤလီအိၣ်ကိးမံၤ. အဃိသတးန့ၣ် တၢ်လၢပှၤဟဲငါနဟီၣ်ခိၣ်လီန့ၣ် လၢလၢာ်ဒီး ဟ့ၣ်ဒၣ်ဒိတလါဆံးအါလဲၣ် တနံၣ်ဆံးအါလဲၣ်ဒီး ပှၤကလီၤဝဲဒၣ်နၤန့ၣ် လၢတၢ်ခိတၢ်သွဲလၢတၢ်ဘူးတၢ်လဲအငါ, ခံမံၤတမံၤလၢတၢ်ခိး ပတဲဒ်လဲၣ် တၢ်ဘံၣ်တၢ်ဘၢ လၢနပျဲလီၤနပှၤသ့ၣ်, နကအိၣ်ဒီးတၢ်ခွဲးတၢ်ယာ်လၢနကလဲၤကွၢ်စူၣ်အဝဲသ့ၣ်ထီဘိ နီၣ်ဝ့, ပှၤတဟ့ၣ်နၤတၢ်ခွဲးတၢ်ယာ်စ့ၢ်ကီးဘၣ်, အဘၣ်ပှၤတမုာ်စ့ၢ်ဘၣ်. ဘၣ်မတၤဒ်လဲၣ်, ကၠီၣ်တဲၣ်ကိးဝဲ ความเป็นส่วนตัว နီၤ, အဝဲမ့ၢ် company တဖျၢၣ်တဖျၢၣ်ဖျၢၣ်ဒီးအိၣ်ဝဲဒီးတၢ်ခွဲးတၢ်ယာ် နကလဲၤနုာ်လီၤအဂီၢ်န့ၣ် တၢ်ဂ့ၢ်မ့ၢ်တဒိၣ်ဘၣ်, ပှၤမၤတၢ်ကမၣ်ဖးဒိၣ်မ့ၢ်တအိၣ်ဘၣ်, မ့ၢ်နမ့ၢ်တသ့ၣ်ညါဘၣ်, ပှၤတဟ့ၣ်နနုာ်လီၤစၢလိာ်ဘၣ်. အဝဲဒၣ်န့ၣ် မ့ၢ်တၢ်တထံၣ်လၢပဘၣ်သ့ၣ်ညါ, အဝဲန့ၣ်မ့ၢ်တၢ်မ့ၢ်တၢ်တီလၢ ဟီၣ်ခိၣ်ဒီတဘ့ၣ် ဒီးထံကီၢ် ပကတဲမးထံကီၢ်ကိးဘ့ၣ်ဒဲးအတၢ်ပာ်ပနီၣ်မး. နကွၢ်မးနီၤ တုၤလၢတၢ်ကစီၣ်ပာ်ဖျါထီၣ်ဝဲဒၣ် ပှၤလၢအမၤကမၣ်တၢ်, ပှၤဆါအီၣ်ပှၤကညီ ပှၤမၤနးမၤကျံၤပှၤကညီ တတီၤဖဲန့ၣ် တတီၤဖဲန့ၣ် ဖျါထီၣ်ဘျီတရူးန့ၣ် အါကတၢၢ်လီၤ တၢ်တရူး, ဘူးကကဲထီၣ်တရူးအဝ့ၢ်ခီဧါ, ဘူးကကဲထီၣ် Chinatown ခီနီၤ, မၤဒီးတကဲးဒီး ပကိးသ့မးနီၢ်ကီၢ်ဒု အဃိန့ၣ် တုၤလၢတၢ်ဆီၣ်သနံး ထံကီၢ်ကါဃၢၤပာ်ဖျါထီၣ်တၢ်ကစီၣ် ကီၢ်ကၠီၣ်တဲၣ်ပာ်ဖျါထီၣ်တၢ်ကစီၣ်တဘျီန့ၣ်, ဒီးတရူးအထံကီၢ်ခိၣ်နၢ်ဟဲလီၤတဘျီဃီန့ၣ်, တၢ်ဟူးတၢ်ဂဲၤန့ၣ် အိၣ်ထီၣ်ဝဲသးန့ၣ်, မ့ၢ်ကညီခိၣ်နၢ်တၢ်ကမၣ်တမ့ၢ် တုၤလၢပှၤသူၣ်ထီၣ်ပှၤဝ့ၢ်ဘျီဒီး ပှၤငါနၤဧၢ, ပှၤငါနဟီၣ်ခိၣ်လီၤဧၢ, နတၢ်ခွဲးတၢ်ယာ်လၢနကလဲၤနုာ်လီၤ နကသမံသမိးကွၢ်ပှၤညီ နကလဲၤကွၢ်ပှၤအတၢ်မၤကိးမုၢ်နံၤ ပှၤတအဲၣ်ဘၣ်, လီၤတံၢ် ပှၤတဟဲပံၣ်ဘၣ်. ဒီးနဲဒီးလၢတၢ်လဲၤထီၣ်လဲၤထီအဂီၢ်ဒီး ဒိးန့ၢ်ဘၣ် ကၠိ တၢ်ဆါဟံၣ် လၢထံဖိကီၢ်ဖိကထီၣ်တၢ်ဆါဟံၣ်အဂီၢ်န့ၣ် တၢ်ကဲဘျုး, ဒီးတၢ်ဟဲနုာ်သ့ၣ်တဖၣ်လၢ ကလဲၤခါဆူညါအဂီၢ်, ကမၤဒိၣ်ထီၣ်မုၢ်ကျိၤဝဲၤကွာ်ခါဆူညါအဂီၢ် အဝဲဒၣ်န့ၣ် တမ့ၢ်တၢ်လၢကမၣ်ဘၣ်, မ့ၢ်တၢ်လၢဘၣ်လီၤ. တုၤလၢတၢ်ပဲာ်ဝံပဲာ်နါဒီးတၢ်ပာ်ဖျါထီၣ်ဝဲ တၢ်အနီၢ်ကီၢ် တၢ်မ့ၢ်တၢ်တီလၢအိၣ်ဖျါထီၣ်သးလၢ ရၤမတံမ့ၢ်ဂ့ၤ, လၢ စွ့ၤကိၣ်ကိၤမ့ၢ် ခ့ခ့ပၣ်မ့ၢ်ဂ့ၤန့ၣ် ကညီအခိၣ်အနၢ်အသုးသ့ၣ်တဖၣ် တအိၣ်ဃိဒိနထံၣ်ဧါနီၤ, ကဲ ကဲလီၤ. မ့ၢ်လၢတၢ်ကစီၣ်တဲဝဲ မ့မ့ၢ်လၢ DKBA န့ၣ် ခါန့ၣ် အဝဲအိၣ်ဝဲ ပတဲယၤလဲၣ် သ့ဝဲန့ၣ်နီၤ ရဲၣ်ကျဲၤဝဲန့ၣ်အဂၤ 300 ဒီးပတုာ်ကွံာ်ဝဲဒၣ် ခီဖျိလၢ တူၢ်ကဝံဝဲတၢ်ဝံတၢ်ယိးလၢတၢ်ဖိတၢ်လံၤ ပကတဲယၤလဲၣ် တၢ်လၢကျိၣ်လၢစ့အဖီခိၣ်အလၢအါမး ဒီးတၢ်ကစီၣ်မဟါတခါန့ၣ် ယဖးယဲ ယိၤအတၢ်ကစီၣ်တခါန့ၣ် အ comment ဝဲဒၣ်ကအံၤ တဲဝဲဒၣ် နဟံးတရူးအစ့ခီဒုးတဲဝဲဒၣ် နဟံးမ့ၢ်ကဲ နလုၢ်အီၣ်က့ၤတကဲ, နတဲတၢ်မ့ၢ်သ့ယါန့ၣ် ဟဲလုၢ်အီၣ်သုနီၤ. အဝဲဒၣ်န့ၣ် ပှၤယိၤဖိတနီၤနီၤလၢအ comment တၢ်န့ၣ် comment ဝဲဒၣ်လၢတၢ်ကစီၣ်သန့ တၢ်လၢကညီဖိဖီၣ်စုကဝဲၤဒီးအိၣ်တၢ်လီၢ်ဖဲန့ၣ် ပၢပြးဟီၣ်ကဝီၤဒိးန့ၢ်ဝဲန့ၣ် မ့ၢ်တၢ်ခိတၢ်သွဲ ကဘၣ်ရဲၣ်ကျဲၤဝဲမး, ကဘၣ်ကွၢ်ထွဲသုးဖိမး, တၢ်အီၣ်တၢ်အီမး, ဒီး တၢ်ချံတၢ်သၣ်တၢ်စုတၢ်ကဝဲၤသ့ၣ်တဖၣ်မး, တၢ်ဟူးတၢ်ဂဲၤတၢ်ပၢတၢ်ပြးတဘျုးကပၤ လၢဃုာ်ဒီးပဒိၣ်အတၢ်ပၢတၢ်ပြးသ့ၣ်တဖၣ် ပှၤတဲဒၣ်တအူန့ၣ် ယလဲၤနုာ်ဃီၤဘၣ်လၢ အဆဲး ပတဲယၤလဲၣ် အ group အကတိၤသကိးတၢ်လၢ group န့ၣ် ယလဲၤနုာ်ဃီၤ အဝဲတဲဝဲတူၢ်လီၤခီၣ်ဆၢနၤလီၤဘျီန့ၣ် အတဲတဲဒၣ်ယကနၣ်တဘၣ်နၢ်ဘၣ်ဘျီဒီး ယ comment ဃီၤထံၣ် အဝဲကိၢ်လူးထီၣ် တၢ်ဒိၣ်တုာ်ခိၣ်ပှဲၤတအိၣ်နီတစဲးဒီး တကနၣ်ထံတၢ်နီတစဲး ယူတခီတၢၤတၢ်ဝံၤဘျီ ယဟးထီၣ်ကွံာ် ယဘျီတထံၣ်ဃီလီၤ. အဝဲန့ၣ်မ့ၢ်တၢ်လၢကဲထီၣ်သးလၢ social media ပူၤ ကဲထီၣ်သးလၢ social ပူၤ တၢ်ဂၢၢ်တၢ်ကျၢၤဒီးတၢ်မ့ၢ်တၢ်တီန့ၣ် အိၣ်ဝဲဒၣ်ထဲလဲၣ်န့ၣ် ပကဘၣ်အိၣ်ဒီးတၢ်ပဲာ်ထံနီၤဖးလၢအဘၣ်စ့ၢ်ကီး. အဃိသတးန့ၣ် DKBA မ့ၢ်ဂ့ၤ, KNA မ့ၢ်ဂ့ၤ, ဒီးပတတဲလၢပကၠီဒိၣ် KNU ဒံးဘၣ်, ပကတဲမးလၢ DKBA ဒီး KIA န့ၣ် ကျဲးစၢးဝဲဒၣ်လံ. ခါခါအံၤန့ၣ် တၢ်ဒ်သိးသုးခိၣ်ဆံသူးအိၣ်တၢ်အလီၢ်န့ၣ် အဘၣ်ကွၢ်ထွဲဝဲဒၣ်တၢ်လီၢ်တၢ်ကျဲ တၢ်လဲၤထီၣ်လဲၤထီအလီၢ်န့ၣ် အတီၤအါ, ဒီးပယီၤန့ၣ် ဆဲးကျိးသးဒီးတရူး, တရူးဃီဟဲလီၤကီၢ်ကၠီၣ်တဲၣ်, ဟဲလီၤခီန့ၣ် ဆဲးသွဲးလိာ်သးဒီးပယီၤကဒီး ပဒိၣ် နကမၤသ့ဝဲလဲၣ်, နစံၣ်တပူၤဘၣ်, ဘၣ်မတၤဒ်လဲၣ် အဝဲမ့ၢ်ဘၣ်တၢ်ကွဲးနီၣ်လၢထူၣ်ကွဲးနီၣ်ပူၤန့ၣ် မ့ၢ်ကီၢ်ပယီၤဒံး. အဃိသတးန့ၣ် တၢ်ခွဲးတၢ်ယာ်လၢပၢၤကီၢ်လၢ ပယီၤတကပၤန့ၣ် အစုလီၤဃုကဘၣ်အိၣ်, တၢ်လဲၤသးမၤသးဒ်န့ၣ်, နီၢ်ကီၢ်ကၠါန့ၣ် တၢ်မၤသ့ၣ်တဖၣ်မ့ၢ်ကညီခိၣ်နၢ်အတၢ်ရဲၣ်တၢ်ကျဲၤခဲလၢာ်လီၤ. တဘၣ်ဃးပယီၤဘၣ်. သနာ်က့ဒီး ပကတဲမၤလိၤလိၤ ပတအိၣ်ဒီးပထံပကီၢ်လၢတၢ်ပာ်ပနီၣ်ပှၤဒံး, တၢ်ပာ်ပနီၣ်န့ၢ်ပှၤလီၤတံၢ်လီၤဆဲးဒံးဘၣ်. အိၣ်ဒၣ်ဒီးပဟီၣ်ကဝီၤလၢပကပၢၤဃာ်အီၤ, ဒီးပကရၢၤဃာ်အီၤဒ်န့ၣ် ပမၤတဘၣ်ဒံးဘၣ်. ပကတဲမၤလိၤလိၤနီၤ. ဘၣ်ဆၣ်သနာ်က့နီၤ ပထံၣ်ဘၣ် ကညီအခိၣ်နၢ်အတၢ်ဂုာ်ကျဲးစၢးသ့ၣ်တဖၣ်, မ့မ့ၢ်လၢပ KNU ကၠီဒိၣ်န့ၣ် အဝဲတပာ်ဖျါထီၣ်အမံၤအသၣ်အသးဘၣ်. တပာ်ဖျါထီၣ်အတၢ်စံးတၢ်ကတိၤဘၣ်. ဘၣ်ဆၣ်သနာ်က့ ပနာ်သပှၢ်တၢၢ်လၢ တၢ်စုလီၤဃုာ်အိၣ်ဝဲဒၣ် လၢတၢ်မၤလီၤမၢ်ကွံာ်ဝဲဒၣ် ခီစ့တၢၣ်တခါအံၤန့ၣ်လီၤ. အကတၢၢ်တၢ်ပဲာ်ထံနီၤဖးတခါ ဒီပုၢ်ဝဲၢ်ကညီဖိနီၤ, ဒ်သိးပကွၢ်တၢ်ကစီၣ်လၢသုးခိၣ်ဆံသူးပာ်ဖျါထီၣ်ဝဲဒၣ်လၢယိၤတၢ်ကစီၣ်သန့ The Reporter အတၢ်ကစီၣ်သန့န့ၣ်, တဲဝဲဒၣ်ပအဲၣ်ဒိးလၢပဟီၣ်ကဝီၤကလဲၤထီၣ်လဲၤထီ ပှၤဟဲငါဖီၣ်ခိၣ်, ပှၤသူၣ်ထီၣ်တၢးသူၣ်ထီၣ်တၢ်လဲၤထီၣ်လဲၤထီ, ပတသ့ၣ်ညါဘၣ်လၢ တၢ်အကိးပူၤန့ၣ် အဝဲသ့ၣ်မၤမတၤဒ်လဲၣ်ဒီး တၢ်ခွဲးတၢ်ယာ်လၢ နကလဲၤသမံသမိး အကသ့ဝဲလဲၣ်နီၤ, ပှၤဟဲငါနတၢ်လံ ပှၤကမၤမနုၤလဲၣ်. တၢ်လၢ အဲၣ်ဒိးပာ်ဖျါထီၣ်ဂ့ၤဒီပုၢ်ဝဲၢ်န့ၣ် တရူးသ့ၣ်တဖၣ်န့ၣ် အ ธุรกิจ နီၤ အမုၢ်ကျိၤဝဲၤကွာ်န့ၣ် အကျိၤအိၣ်အါဒိၣ်မးလီၤ. ပှၤအါဂၤမၤတၢ်အကျိၤအါဒိၣ်မး, တနီၤနီၤဆါအီၣ်ပှၤပိာ်မုၣ်ပိာ်မၢၤ, တနီၤနီၤ မၢကုၢ်အီၣ်ပှၤကညီ, မၢဝဲဒၣ်အပှၤကလုာ်ဒၣ်ဝဲန့ၣ်ဒီး ကူၣ်ဝဲတၢ်ဟဲဘျီဒီး မၤနးမၤကျံၤမၤဖှီၣ်ဝဲ လၢာ်ဃုာ်တုၤလၢဆါအီၣ်ဝဲအနီၢ်ခိက့ၢ်ဂီၤ မဲာ်ချံ အသး အကလ့ သ့ၣ်တဖၣ်, နဆိကမိၣ်ကညီခိၣ်နၢ်သ့ၣ်ညါ ပှၤတသ့ၣ်ညါဘၣ်တၢ်ဂ့ၢ်ခါန့ၣ် ပှၤတဒုးသ့ၣ်ညါနၤကၢလိာ်ဘၣ်. ပှၤကမၤဝဲ အပတီၢ်ထီတမီၣ်န့ၣ်န့ၣ် ပှၤကမၤခူသူၣ်ဝဲဒၣ်လၢ ကၠီၣ်တဲၣ်ကဝဲ ลับสุดยอด ကဘၣ်အိၣ်ဒီးလဲၣ်အရူမူမူနီၢ်နီၢ်, ပှၤတဒုးသ့ၣ်ညါနၤဘၣ်. တၢ်လဲတမီၣ်န့ၣ် တၢးတဖျၢၣ်တဖျၢၣ်ပှဲၤကထၢလီၤ ဟီၣ်ကဝီၤဝဲန့ၣ် နကဟဲပဲာ်ဝံပဲာ်နါလၢ ကညီအခိၣ်အနၢ်ဖဲန့ၣ်သ့ၣ်တဖၣ်, သုးခိၣ်ဆံသူးဘၣ်တူၢ်ဝဲတဖၣ်ညါန့ၣ် တမီမူသၣ်ကနါလံဘၣ်, ဘူးကကိးမုၢ်နံၤတၢ်ကစီၣ် တပျ့ၤတပျ့ၤတပျ့ၤအီၤန့ၣ်, တုၤလၢ အဝဲဒၣ်ဟဲပာ်ဖျါထီၣ်ဝဲဘျီန့ၣ် ယဆိကမိၣ်သးလၢ ထံကီၢ်ဂၤမ့ၢ်ဂ့ၤ, ယိၤခိၣ်နၢ်မ့ၢ်ဂ့ၤန့ၣ် ကနၢ်ပၢၢ်အါထီၣ်ဝဲဒၣ်တၢ်ဂ့ၢ်ဖဲန့ၣ်, တဲာ်တဲာ်ဃီန့ၣ်, မ့မ့ၢ်လၢကီၢ်ကၠီၣ်တဲၣ်န့ၣ် သ့ၣ်ညါဝဲတလံတကံလံလၢတၢ်ဂ့ၢ်လၢအကဲထီၣ်သးအါမံၤအါမံၤန့ၣ်, တမ့ၢ်လၢ သုးခိၣ်ဆံသူးဒီး ပတဲယၤလဲၣ် DKBA သုးခိၣ်သ့ၣ်ညါဝဲခဲလၢာ်ဘၣ်, တၢ်တမ့ၢ်နဟီၣ်ကဝီၤလီၢ်ဧါ, တမ့ၢ်နဒၢးဧါ, ပှၤဟဲတ့ထီၣ်ဒၢးတဖျၢၣ် ပတဲလိၤလိၤ, ပှၤဟဲငါအိၣ်နဟီၣ်ခိၣ်လီၢ် ပှၤတ့ထီၣ်ဒၢးတဖျၢၣ် ပှၤမၤဃါဒီးကရၢဒီးတီၢ်ခဲလၢာ်ခဲဆ့ နတၢ်ခွဲးတၢ်ယာ်တအိၣ်ဘၣ် လၢနကဝၢ်နုာ်ဃီၤကွၢ်ပှၤမံဒီးပှၤဖိပှၤမါ ပှၤမၤမတၤဒုလဲၣ် ပှၤဖီမနုၤလဲၣ်, ပှၤတဟ့ၣ်နၤတၢ်ခွဲးတၢ်ယာ်ဘၣ်. နကဘၣ်သ့ၣ်ညါပှၤတၢ်ခွဲးတၢ်ယာ် တၢ်ပာ်လုၢ်ပာ်ကဲယံၤ, အဝဲန့ၣ်မ့ၢ်တၢ်တခါလၢ ပှၤကိးဂၤဒဲးဘၣ်သ့ၣ်ညါဝဲ မၤသးလီၤတုၤလၢ ကညီအခိၣ်အနၢ်သ့ၣ်တဖၣ်လူၤဖီၣ်ဆှၢက့ၤမၤထံၣ် တူၢ်လိာ်က့ၤမၤဝဲ တလၢတပှဲၤလၢၤန့ၣ်, ကဲထီၣ်က့ၤကညီခိၣ်နၢ် ကညီဖီၣ်စုကဝဲၤ အတၢ်ဝံတၢ်ယိးသ့ၣ်တဖၣ်, ဒီးဂ့ၤက့လီၤ. ယဆိကမိၣ်ခါဆူညါန့ၣ် ဒ်သိးတၢ်ပဲာ်ထံနီၤဖးမ့ၢ်တကမၣ်ဘၣ်န့ၣ် တရူးအပဒိၣ် ကဟဲနုာ်လီၤကဒါ, ကဟဲနုာ်လီၤကဒါကမၤမုၢ်ကျိၤဝဲၤကွာ်, တၢ်မတၤဒုလဲၣ်ဒု ပတဲတဘၣ်ဘၣ်မး, သနာ်က့ဒီး မ့ၢ်မၤဝဲဒ်န့ၣ်ဒီး ကမ့ၢ်တၢ်လၢအဂ့ၤ ဒီးယကွၢ်တၢ်ကစီၣ်အိၣ်ဒံးတခါဒံး တဲဝဲဒၣ်, ယကတဲကျၢၢ်ညီမဟါန့ၣ် တဲဝဲဒၣ်, ဖီၣ်ဝဲဒၣ်တၢ်ဖိတၢ်လံၤ ယိၤတၢ်ကစီၣ်သန့နီၤ, ဘၣ်ဃးလၢ ကါဖဲ, coffee, ဆိကမိၣ်ဆူရူနီၤ, တၢ်ဖီဆၢသ့ၣ်တဖၣ်န့ၣ် အကမၣ်တၢ်သိၣ်တၢ်သီ ရိၣ်ဒံလၢကမၣ်တၢ်သိၣ်တၢ်သီ, ဒီး အဝဲတိာ်ဝဲဒၣ်ပှၤအတၢ်တစံးသ့ၣ်တဖၣ်န့ၣ်ဒီး ဟဲက့ၤတီထီၣ်ဝဲတစံးဖီၣ်ဝဲဒၣ်, ဟဲက့ၤဆါဝဲဒၣ်သၢဝဲဒၣ်လၢကီၢ်ကၠီၣ်တဲၣ်ပူၤတလံ, နလဲၤကွၢ်န့ၣ် အကါဆှၢတီဆှၢတၢ်အိၣ်တစှၤခိၣ်ဘၣ်. ပကွၢ်က့ၤန့ၣ် တဲဝဲဒၣ်လၢ ของปลอม တၢ်လၢ ของปลอม န့ၣ် တၢ်အတူး တၢ်အတူးလၢယအဲၣ်ဒိးတဲဒီပုၢ်ဝဲၢ်န့ၣ် မ့ၢ်တၢ်လၢအတလၢာ်တၢ်ခိတၢ်သွဲဘၣ်, မ့ၢ်တၢ်လၢအီၣ်ဟုၣ်ပှၤဂၤတၢ်ကူၣ်ဘၣ်ကူၣ်သ့, ลิขสิทธิ์, အီၣ်ဟုၣ်ပှၤဂၤအတစံး, အမံၤအသၣ်, အ brand, ဒီးတဟ့ၣ်တၢ်ခိတၢ်သွဲဘၣ်ဘျိးဘၣ်ဒါတတီၣ်ထီၣ်လၢပဒိၣ်ဘၣ်လီၤတံၢ်လီၤဆဲး ပှၤကိးဝဲတၢ်အတူး, အနီၢ်ကီၢ်တခီန့ၣ် အတယၢ အတၢ်ဂ့ၢ်တၢ်ကျိၤ အတၢ်ဝံၣ်တၢ်ဆၢန့ၣ် အကဒ်သိးသိးလီၤ. အမ့ၢ်လီၤပျံၤနၤ လီၤပျံၤခဲလၢာ်လီၤ. အဝဲန့ၣ် တၢ်လၢပှၤကိးဝဲတၢ်အတူးန့ၣ် ခီဖျိလၢ အတဘၣ်တၢ်သိၣ်တၢ်သီဘၣ်. အဃိန့ၣ် ဒ်သိးတရူးအပဒိၣ်ဟဲ တီၣ်ဖျိးကွံာ်ဝဲဒၣ် တရူးတဖုအံၤ ခီဖျိဟဲဒီး လံၣ်ပှၤကညီက့ၤဒီးဟဲဒီး တကဲဘျုးဝဲဒၣ်လၢ တရူးအထံကီၢ်အဂီၢ်ဘၣ်. တၢ်လၢပဘၣ်ဆိကမိၣ်အီၤန့ၣ် တရူးထံကီၢ် မ့ၢ် communist ထံကီၢ်, တၢ်မၤတမံၤလၢ်လၢ်ထံဖိကီၢ်ဖိ တၢ်ကဲဘျုးလၢထံကီၢ်ဂီၢ်ကဘၣ်အိၣ် တၢ်စုလီၤဃုကဘၣ်အိၣ်, အဝဲဒၣ်န့ၣ် အိၣ်ဒီးအတၢ်ဘျၢတၢ်သိၣ်တၢ်သီဒ်န့ၣ် ပဘၣ်သ့ၣ်ညါနီၤ. နလဲၤဖးကွၢ်အဂ့ၢ်အကျိၤခဲလၢာ်ခဲဆ့, မ့ၢ်တဲဒ်လၢကဘၣ်လၢနၣ်ရံၣ်လီၤ, တလၢာ်ဘၣ်, ဘၣ်ဃးလၢ communist. OK, တၢ်ဘျုးဒိၣ်မးလီၤ. အဝဲဒၣ်မ့ၢ်တၢ်ကစီၣ်လၢပာ်ဖျါထီၣ်ကဒီးဝဲ update ဝဲတၢ်ကစီၣ်လၢသုးခိၣ်ဆံသူးအတၢ်ဖံးတၢ်မၤ, မၤလူၤဖီၣ်ကွံာ်ဝဲဒၣ်တရူးအ grey call center သ့ၣ်တဖၣ်, ကပာ်ဒီးပှၤလၢအတူၢ်ဘၣ်တၢ်နးတၢ်ဖှီၣ် ကပာ်ဒီးပှၤလၢအဒုးတူၢ်ပှၤအတၢ်နးတၢ်ဖှီၣ်သ့ၣ်တဖၣ်, ကအိၣ်ဝဲဒၣ်အမံၤအကပၤ, ပှဲၤဒီးတၢ်ယူးယီၣ်ပာ်ကဲအါ.